ဟါလၢအဂ့ၤ တမူတကိးသ့ၣ်တဖၣ်ကိးဒံးနီၢ်ဂၤဒဲးနီၤ, တဟါညါအံၤ ဒ်ညီနုၢ်အသိး ယကဟဲတဲဖျါ ယကဟဲပာ်ဖျါထီၣ်ပှၤမံၤလၢအမၤစၢၤအံတူၢ်ထၣ်သ့ၣ်တဖၣ်န့ၣ်လီၤ. တနံၤညါအံၤန့ၣ် စ့ဟဲနုာ်ဃီန့ၣ် လၢဒီပုၢ်ဒီဝဲၢ်ခဲလၢာ်န့ၣ် လွံၢ်ဂၤနီၤ, လွံၢ်ဂၤန့ၣ် အဃိသတးဒီး ယကဖးပၠးအသုသုအမံၤအသၣ်ကိးဒံးနီၢ်ဂၤဒဲးနီၤ. အဝဲတိခိၣ်တဂၤန့ၣ်နီၤ မၢယသူအမံၤန့ၣ် ကိးအမံၤဒၣ်တၢ်ထဲဖိသဒါလီၤ တဲဝဲဒၣ် မၢယသူအမံၤလၢဖိသဒါ အဃိသတးဒီးန့ၣ် ယဘၣ်ပာ်ဖျါထီၣ်အမံၤလၢဖိသဒါန့ၣ်လီၤ. အဝဲန့ၣ် အိၣ်ဝဲဒၣ်လၢ AZ ဒုးကမ့ၢ် Arizona လီၤ. ယတယာ်တၢ်လီၤနီၤ, မ့ၢ်ကမၣ်ဝံသးစူၤနီၤ, ယတအိၣ်လၢကီၢ်အမဲရကၤဘၣ်, လၢအမဲရကၤကီၢ်နီၤ. အဝဲဒၣ်ဆှၢဃီၤဝဲဒၣ်စ့ခဲလၢာ်န့ၣ်, စ့ခဲလၢာ်န့ၣ် သၢမၢတပီ 95 ဘးဒီး 18 စတၢၣ် သၢမၢတပီ 95 ဘးဒီး 18 စတၢၣ်. အဝဲမၢလီၤဃာ်ယၤလၢမၢသွီနုာ်ဃီၤလၢ KTG အ bank account ပူၤန့ၣ် ခံမၢယဲၢ်ပီ, မၢယသွီနုာ်ဃာ်လၢ KTG အ bank account ပူၤန့ၣ် ခံမၢယဲၢ်ပီ, ဒီးယသွီနုာ်ဃာ်ဝံၤလံန့ၣ်လီၤ. ဒီးအဝဲတဲက့ၤယၤလၢစ့အအိၣ်ပိၢ်သ့ၣ်တဖၣ်န့ၣ် မၢယပာ်တ့ၢ်က့ၤယကါသိပှ့ၤန့ၣ်လီၤ. အဃိသတးဒီးယသးခုကဒီးလံ, စံးဘျုးစံးဖှိၣ်အီၤဒိၣ်မး, တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးအဝဲအံၤန့ၣ်မ့ၢ်ဒီပုၢ်ဝဲၢ်လၢအမံၤလၢဖိသဒါ, မံၤလၢဖိသဒါ, ပှၤတိခိၣ်တဂၤလၢတနံၤညါအံၤန့ၣ်လီၤ. ခဲလၢာ်န့ၣ် ခံမၢယဲၢ်ပီ သွီနုာ်ဃီၤလၢ KTG အ bank account ပူၤဝံၤလံ, တၢ်ဘျုးဒိၣ်မးလီၤ. ဒီးဆူမဲာ်ညါတဂၤန့ၣ် အဝဲတဂၤအံၤန့ၣ် အသူဝဲဒၣ်အ Facebook န့ၣ်မံၤလၢ Diamond Two, Diamond Two န့ၣ် အအံၤတဂၤန့ၣ် အဝဲဒၣ် ဆှၢဃီၤစ့န့ၣ် အခီပညီဆှၢဃီၤဝဲဒၣ်လၢယ bank account, လၢယ bank account မ့ၢ်နီၤ, လိၤလိၤလီၤ. ဆှၢဃီၤဝဲဒၣ်န့ၣ် အဝဲအိၣ်လၢ Australia နီၤ, လၢ Australia လီၤဂာ်ဘၣ်ယၤမ့ၢ်တကမၣ်ဘၣ်. အိၣ်ဝဲဒၣ်လၢ Australia ဆှၢဃီၤဝဲဒၣ်လၢစ့ယိၤန့ၣ်နီၤ, လီၤလၢစ့ယိၤန့ၣ် တကလး တကလးတီတီ ဆှၢဃီၤဝဲဒၣ်န့ၣ် အဃိသတးဒီးန့ၣ် အဝဲဒၣ်မၢလီၤပာ်စၢၤယၤ, Diamond Two န့ၣ် အဝဲဒၣ်မၢလီၤပာ်စၢၤယၤလၢ မၢယသွီနုာ်ဃီၤလၢ KTG အ bank account ပူၤန့ၣ် ခွံမၢ 9000 ဘး, ဒီးဒ်သိးဒီးအဝဲမၢလီၤယၤအသိးန့ၣ် ယကရီသွီနုာ်တပျၢ်ဃီလီၤနီၤ, 9000 ဘးန့ၣ်, ဘၣ်မနုၤအဃိသတးလဲၣ် အဝဲဒၣ်ပာ်တ့ၢ်န့ၢ်လၢယဂီၢ်ဖဲန့ၣ်န့ၣ် တမၢစ့ၢ်ကီးနီၤ, 1000 စ့ၢ်ကီး, အဃိသတးဒီးတၢ်တဟါညါယသးဖှံမးတဲနီၤ, ယတဲတၢ်ခီခီ ယမဲာ်လံက့ၤတဘၢလၢၤဘၣ် တၢ်အံၤ ယသးလၢ okay အဝဲန့ၣ်မ့ၢ်ဒီပုၢ်ဝဲၢ်ခံဂၤတဂၤလၢတနံၤညါအံၤနီၤ လၢအဝဲဒၣ်ဆှၢဃီၤဝဲဒၣ်, ဒီးဒ်သိးဒီးယတဲမုၢ်ကီးနီၤ ယသွီနုာ်ဃီၤလၢ KTG အ bank account ပူၤဝံၤလံခွံမၢ, ပာ်တ့ၢ်လၢယကစၢ်ဂီၢ်တမၢ ဒ်သိးဒီးပှၤစ့ကစၢ်မၢလီၤပာ်ဝဲဒၣ်အသိးန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးဆူမဲာ်ညါတဂၤန့ၣ် အအံၤတဂၤအံၤန့ၣ် သူဝဲဒၣ် Facebook န့ၣ် မ့ၢ်လၢ Blaw Two နီၤ, ယဖးမ့ၢ်ကမၣ်ဝံသးစူၤနီၤ BLAW ဒီး ယဆိကမိၣ်သးကမ့ၢ်လၢ Blaw Two လီၤနီၤ. Blaw Two Facebook န့ၣ် အမံၤလၢ Blaw Two နီၤ, ဒီးအဝဲအိၣ်ဝဲဒၣ်လၢ Canada နီၤ, တၢ်တဂၤလၢ Regina Canada ယဖးမ့ၢ်ကမၣ်ဝံသးစူၤအီၤ, အဝဲဒၣ်ဆှၢဃီၤဝဲဒၣ်စ့ခဲလၢာ်န့ၣ် သၢမၢဒီးနွံဆံသၢဘး, သၢမၢနွံဆံသၢဘးဒီးယဲၢ်ဆံနွံစတၢၣ်, သၢမၢနွံဆံသၢဘးဒီးယဲၢ်ဆံနွံစတၢၣ်, ဒီးအဝဲဒၣ်မၢလီၤဃာ်ယၤလၢတဲဝဲဒၣ်မၢယသွီနုာ်န့ၢ် KTG ခံမၢယဲၢ်ပီ 2500 နီၤ, ဖဲန့ၣ်န့ၣ် မၢယသွီနုာ်က့ၤန့ၢ် KTG ခံမၢယဲၢ်ပီ, ဒီးအိၣ်တ့ၢ်က့ၤဝဲဒၣ်ယဲၢ်ပီနွံဆံသၢဘးဒီးယဲၢ်ဆံနွံစတၢၣ်န့ၣ် မၢယပာ်တ့ၢ်က့ၤဝဲဒၣ်လၢယကစၢ်ဂီၢ်န့ၣ်လီၤ. အအံၤတဂၤအံၤဒီး ယသးခုဒီးက့လီၤ, တၢ်ဘျုးဒိၣ်မး, ဒီးဒီပုၢ်ဒီဝဲၢ်သ့ၣ်တဖၣ်သူၣ်ဘၣ်သးသ့ကိးဂၤဒဲးဒီး ယတၢ်တခီညါပှၤယဲဒၣ်န့ၣ် ယသးခုနးန့ၢ်ဒံးပှၤဂၤဒီးယတဲနၤ, အဃိသတးဒီး ဒ်သိးဒီးအဝဲမၢလီၤဃာ်ယၤအသိးန့ၣ် ခံမၢယဲၢ်ပီယသွီနုာ်ဃီၤလၢ KTG အ bank account ပူၤဝံၤလံန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဒီးတနံၤညါအံၤအကတၢၢ်တဂၤန့ၣ် သူအ Facebook န့ၣ်မံၤလၢဒိၣ်ဝါ, ဒိၣ်ဝါ DOH, WAH, ဒိၣ်ဝါ အအံၤတဂၤအိၣ်လၢ Canada, Canada, အဝဲဒၣ်ဆှၢဃီၤစ့ခဲလၢာ်န့ၣ် ဆှၢဃီၤဝဲဒၣ်လၢ MoneyGram နီၤ, ခဲလၢာ်န့ၣ် ယဲၢ်မၢဃုပီယဲၢ်ဆံလွံၢ်ဘးဒီးဃုဆံဃုစတၢၣ်, ယဲၢ်မၢဃုပီယဲၢ်ဆံလွံၢ်ဘးဒီးဃုဆံဃုစတၢၣ်, ဒီးအဝဲဒၣ်မၢလီၤပာ်ယၤလၢ မၢယသွီနုာ်ဃီၤလၢ KTG အ bank account ပူၤန့ၣ် ယဲၢ်မၢ မၢသွီနုာ်ဃီၤလၢ KTG အ bank account ပူၤန့ၣ် ယဲၢ်မၢ, အိၣ်တ့ၢ်ဝဲဒၣ်ဃုပီယဲၢ်ဆံလွံၢ်ဘးန့ၣ် တဲဝဲဒၣ် အဟ့ၣ်လီၤယၤန့ၣ်လီၤ. အဃိသတးဒီးအဝဲအံၤန့ၣ် ဒီးမ့ၢ်တၢ်သးခုကဒီးလၢယဂီၢ်တဘျီကဒီး ပှၤတၢ်တနံၤညါအံၤ န့ၢ်ဘၣ်ညီစ့ကိးဂၤဒဲးနီၤ. ပှၤကနၣ်တသ့နီတစဲးဘၣ် တၢ်ပီးလါတၢ်ယမဲာ်ဘ့ၣ်ထုး ယစုညါသးသးလဲၤလူၤ တၢ်လီၢ်ခၢးဝဲဒၣ်တၢ်ဆိၣ်ဂ့ၤဘၣ်ဒီးယၤက့ဒီး ပှၤယသးခုဖးဒိၣ်ညါနီၤ တၢ်ဘျုးတၢ်ဖှိၣ်ဒိၣ်မးလီၤ. အဝဲအံၤန့ၣ်မ့ၢ်ပဒီပုၢ်ဝဲၢ်လွံၢ်ဂၤ လၢမၤစၢၤဝဲဒၣ်လၢတနံၤညါန့ၣ်လီၤ. အဃိသတးဒီးန့ၣ် ပာ်ဖှိၣ်စ့မၤဘူၣ်ထဲလၢတနံၤညါအံၤန့ၣ် ထဲလၢတနံၤညါန့ၣ် ပဒိးန့ၢ်ဘၣ်အခီပညီလါထီၣ် 8 သီတနံၤညါန့ၣ်နီၤ. စ့မၤဘူၣ်ခဲလၢာ်န့ၣ် ပဒိးန့ၢ်ဘၣ်ဝဲဒၣ် 190,000 တီတီ, 190,000, 19,000 ဘၣ်, 190,000 တနံၤညါအံၤန့ၣ် ဝဲနုာ်ဝဲဒၣ်လၢ KTG အ bank account ပူၤဝံၤခဲလၢာ်ခဲဆ့လံန့ၣ်လီၤ. ဒီးပမ့ၢ်ပာ်ဖှိၣ်ကဒါက့ၤစးထီၣ်လၢလါထီၣ် 3 သီ, 3 သီ, 4 သီ, 5 သီ, 6 သီ, 7 သီ, 9 သီ, 8 သီ ခီပညီတၢ်ဆၢကတီၢ် 6 သီအတီၢ်ပူၤန့ၣ် ပဒိးန့ၢ်ဘၣ်ဝဲဒၣ်စ့တၢ်မၤဘူၣ်လၢဒီပုၢ်ဝဲၢ်မၤစၢၤအံၣ်တူၣ်ထၣ်ခဲလၢာ်န့ၣ် ပာ်ဖှိၣ်န့ၣ် 14,976 ဘး, 14,976 ဘး, 104,976 ဘး တီတီ, အဝဲန့ၣ်လၢစ့ယိၤ. အဃိသတးဒီး အဝဲအံၤန့ၣ်မ့ၢ်ဒီပုၢ်ဒီဝဲၢ် အတၢ်မၤစၢၤ အတၢ်စုလီၤဃုာ်လၢမၤစၢၤသကိးလၢအံၣ်တူၣ်ထၣ်တဘျီညါအံၤန့ၣ်လီၤ. အဃိသတးဒီးခဲအံၤန့ၣ် ပစ့န့ၣ် ထီၣ်ဘးတကလီၢ်လံ တလၢတကလီၢ်လံ. အဃိသတးဒီးန့ၣ် တၢ်ဆၢကတီၢ်အိၣ်ဒံးနီၤ လၢဒီပုၢ်ဒီဝဲၢ်မ့ၢ်အဲၣ်ဒိးမၤစၢၤသ့ၣ်တဖၣ်န့ၣ် ယတဲသကိးတၢ်ဒီးယသရၣ် အဝဲလွဲဖီဝံၤလံ အဝဲတဲဝဲဒၣ်လၢလါတချုးလၢာ်ဒံးဘၣ်န့ၣ် ပကလဲၤပှ့ၤဘုသးန့ၣ်လီၤ. အဃိသတးဒီး ဒီပုၢ်ဒီဝဲၢ်လၢ မ့ၢ်အိၣ်ခိးဝဲဒၣ်လၢကမၤဘူၣ်လီၤတၢ်သ့ၣ်တဖၣ်န့ၣ်ဒီး တၢ်ဆၢကတီၢ်အိၣ်ဒံးနီၤ မၤယံာ်မၤနီၢ်သုသးတဂ့ၤ စ့မ့ၢ်အိၣ်ခါန့ၣ် ကရီဆှၢကၢ်ခီ ယကခိးကွၢ်ကွၢ်ဒ်တၢ်တဘျီညါအံၤန့ၣ် မ့ၢ်ကန့ၢ်တုၤလဲၣ်. ဘၣ်ဆၣ်နာ်က့န့ၣ် ပလိၣ်ဘၣ်စ့နီၢ်ကီၢ်ခဲလၢာ်န့ၣ် 5,800,000 ဘး အနီၢ်ကီၢ်န့ၣ် ပလိၣ်ဘၣ်စ့ပှဲၤန့ၢ်ညါ 5,805,000 ဘး. အဝဲန့ၣ် ပလိၣ်ဘၣ်စ့န့ၣ် မ့ၢ်လၢဘုသးခဲလၢာ်န့ၣ် အတဲ 900 မး, ပလိၣ်ဘၣ်ဘုသးအတဲ 900 တတဲန့ၣ် ဃုပီၢ်ယဲၢ်ဆံ. အဃိသတးဒီး နီၢ်ကီၢ်န့ၣ် ပလိၣ်ဘၣ်စ့ထဲန့ၢ်ညါ ဘၣ်ဆၣ်နာ်က့ဒီး ယဆိကမိၣ်သးလၢပမၤဒုးတလၢထီၣ်ပှဲၤထီၣ်ထဲန့ၢ်ညါဘၣ်, ဘၣ်ဆၣ်နာ်က့ဒီးတဘၣ်နီတမံၤဘၣ်နီၤ. ကွၢ်ဖဲဒီပုၢ်ဒီဝဲၢ်သ့ၣ်တဖၣ်တၢ်သူၣ်အိၣ်သးအိၣ်န့ၣ်လီၤ. အဃိသတးဒီးတနံၤညါအံၤန့ၣ် မ့ၢ်ဝဲဒၣ် ပှၤမၤစၢၤအံၣ်တူၣ်ထၣ်သ့ၣ်တဖၣ်အမံၤအသၣ်ဒီးစ့နီၣ်ဂံၢ် လၢယပာ်ဖျါထီၣ်ဒုးသ့ၣ်ညါဒီပုၢ်ဒီဝဲၢ်သ့ၣ်တဖၣ်န့ၣ်လီၤ. တၢ်ဘျုးလီၤ. ကစၢ်ယွၤဆိၣ်ဂ့ၤဆိၣ်ဝါသုကိးနီၢ်ဂၤဒဲး.